ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 10 သီ 2023 ဒီးပကမၤလိသကိးလံာ်ဝံဃ့းစက့လး အဆၢဒိၣ် 32 ဆၢဖိ 1 ပၢၢ်လၢ 32 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလဲၤတၢ်ဒီးပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ, ပကဘူၣ်ထီၣ်ဘါထီၣ်နၤ, ရ့ဒီးနၤ, မၤလၤမၤကပီၤနၤအဃိသတးဒီး, အိၣ်ဒီးပှၤ, ကွၢ်လီၤပှၤ, ဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲဒီးဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ, ထံဂုၤကီၢ်ဂၤ ပှၤကလုာ်ပှၤကညီ ဘၣ်ဃ့ၢ်မှံဟးဖျိး သုးလီၢ်သုးကျဲ အိၣ်ဆိး လဲၤက့ၤဖံးမၤတမံၤလၢ်လၢ် ကစၢ်ကွၢ် ကစၢ်ခုလုၢ်ယာ်ဘၢ တိစၢၤမၤစၢၤဆိၣ်ဂ့ၤက့ၤ ထဲလၢနဖိယ့ၣ်ၡူးခရံာ်မံၤအဃိ ပဃ့ညါနၤလီၤ. ပၢ်မူစီဆှံယွၤပကစၢ်ဧၢ, အၤမ့ၣ်. လံာ်ဝံဃ့းစက့လး အဆၢဒိၣ် 32 ဆၢဖိ 1 ပၢၢ်လၢ 32 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ်မ့ၢ်ဝဲဒၣ် ခံဘီလီၤ. တၢတဘီန့ၣ်န့ၣ် ကီၢ်အဲၤကူပတူးအစီၤပၤ ဘၣ်တၢ်ထိၣ်သတြီၤအီၤဒီးသမၣ်တဘိ, အဆၢဖိ 1 ပၢၢ်လၢ 16 လီၤ. ဒီးခံဆၢတဆၢ ခံခါတခါ တၢ်နီၤဖးခံခါတခါ ပှၤသံတဖၣ်အကီၢ်အံၤန့ၣ်လီၤ. The descent of Egypt into Sheol. အဲၤကူပတူး ဘၣ်တၢ်နးတၢ်ဖှီၣ်ခီဖျိဘၤဘူလိၣ်, အဝဲန့ၣ်န့ၣ် မ့ၢ်တၢ်လၢအမၤဘၣ်ဒိထံကီၢ် ဒီးကလုာ်ဂၤဒီးပှၤကလုာ်တဖၣ် ဒီးပတုၤလၢဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. Harper's Study Bible အညါပူၤန့ၣ် ဟ့ၣ်ဝဲတၢ်ဂ့ၢ်မိၢ်ပှၢ်သၢခါလီၤ. တၢတခါန့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် The Lamentation over Pharaoh, အဝဲန့ၣ်န့ၣ် တၢ်သယုၢ်သညိ တၢ်မၤထါဟီၣ်လၢစီၤပၤဖၤရိၤအဲၤကူပတူးအဂီၢ်, ဒီးတၢ်နီၤဖးတၢတမံၤအံၤန့ၣ်မ့ၢ်ဝဲဒၣ် The evil that shall befall on him, တၢ်အၢတၢ်သီလၢအကလီၤဘၣ်လၢစီၤပၤဖၤရိၤအဖီခိၣ်အံၤန့ၣ်လီၤ. ဒီးခံခါတခါန့ၣ် The dispersal of the people, ပှၤဂီၢ်မုၢ်တဖၣ်အတၢ်လီၤမုၢ်ပြံပြါ, အဆၢဖိ 9 ပၢၢ်လၢ 16, ဒီးသၢခါတခါန့ၣ် The lamentation over Egypt, အဝဲအံၤန့ၣ်န့ၣ် တၢ်မၤထါဟီၣ် တၢ်ထါသယုၢ်လၢအဲၤကူပတူးအဂီၢ်အံၤန့ၣ်လီၤ. The nation Egypt were in the pit, ပှၤအဲၤကူပတူးဖိသ့ၣ်တဖၣ်န့ၣ် ကအိၣ်လီၤဘၣ်ဒၣ်လၢတၢ်ပူၤယိာ်အပူၤအံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤထါဒီးပစံးဝဲဒၣ်လၢပတုာ်မၤဒုးယွၤထံဆှံ အခီပညီန့ၣ်န့ၣ် Nile River န့ၣ်လီၤ. အထံကျိနံၤလါန့ၣ် ကစၢ်ယွၤတ့လီၤလီၤ. အိၣ်ဒီးအထံဆှံလီၤ. ဘၣ်ဆၣ်က့န့ၣ် အဲၤကူပတူးအစီၤပၤန့ၣ် မၤဒုးထီၣ်ဝဲဒၣ်ထံဆှံ ကလုာ်ခဲလၢာ်ဆူတၢ်သံန့ၣ်လီၤ. ပှၤကလုာ်ခဲလၢာ်အံၤန့ၣ်န့ၣ် အဝဲဒၣ်ကလီၤဘၣ်ဝဲဒၣ်ဆူတၢ်သံအပျုၤပူၤ, ပျုၤပူၤယိာ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 20 လီၤ. အဝဲန့ၣ်ဘၣ်တၢ်မၤထါဟီၣ်, ပှၤကညီဖိခွါဧၢ, မၤထါဟီၣ်တၢ်လၢအဲၤကူပတူးစီၤပၤအခိ, ဒီးစံးအီၤလၢ နလီၤဂာ်ခ့ယုၢ်ဖိလၢပှၤကလုာ်တဖၣ်အကျါ, နလီၤဂာ်သမၣ်လၢပီၣ်လဲၣ်အပူၤလီၤ. အဝဲန့ၣ် တၢ်ကလုၢ်ထူအဆၢဖိ 20, အဆၢဖိ 16 စ့ၢ်ကီးန့ၣ် အဝဲအံၤမ့ၢ်ထါဟီၣ်တၢ်လၢပှၤကမၤဝဲလၢအဃိလီၤ. ပှၤကလုာ်အဖိမုၣ်တဖၣ်န့ၣ် ကမၤထါဟီၣ်တၢ်လၢအဃိလီၤ. ကမၤထါဟီၣ်တၢ်လၢအဲၤကူပတူးအဃိ ဒီးလၢပှၤဂီၢ်မုၢ်အဃိလီၤ. ကစၢ်ယွၤစံးဝဲဒၣ် အခီပညီန့ၣ် ကဘၣ်တၢ်နးတၢ်ဖှီၣ်နးနးကလဲာ်ဒီး အဝဲအံၤန့ၣ်န့ၣ် ဘၣ်တၢ်စံးဘၣ်အီၤလၢကမၤထါဟီၣ်သၢဘျီ, ဖဲအဆၢဖိ 16 ဒီးအဆၢဖိ 32 စ့ၢ်ကီးန့ၣ်န့ၣ်မ့ၢ်ဒၣ် ယဟ့ၣ်တၢ်မၤပျံၤလၢကီၢ်မူအပူၤ, ဒီးတၢ်ကပာ်အီၤလၢပှၤတဒိးဘၣ်တၢ်ကူၣ်တရံးအကျါအိၣ်ဒီး ပှၤလၢအဘၣ်တၢ်မၤသံအီၤလၢနးဧိၤဘီဧိၤ, ဖၤရိၤဒီးအပှၤမုၣ်ခဲလၢာ်. ကစၢ်ယွၤစံးဝဲဒၣ် အခီပညီန့ၣ်န့ၣ် ကဘၣ်တၢ်မၤဟးဂီၤကွံာ်အီၤပှၤဂီၢ်မုၢ်ဒီးစီၤလိၤစီၤပၤခဲလၢာ်န့ၣ်လီၤ. အဝဲန့ၣ်ပာ်ဒ်အမ့ၢ်ဝဲဒၣ် အခီပညီန့ၣ် တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်သံအထါလၢယဂီၢ်အံၤမ့ၢ်မနုၤလဲၣ်. အခီပညီန့ၣ်န့ၣ် ပဝဲပှၤခရံာ်ဖိဆၢဒုဒီး ပမ့ၢ်သံအဃိသတးန့ၣ်ဒီး ပအိၣ်ဒီးတၢ်သူၣ်ဝံၣ်သးဆၢ တြဲၤအိၣ်တဘ့ၣ် အိးထီၣ်အသး, အခီပညီန့ၣ်န့ၣ် တၢ်သံအဝၤဘၣ်ခီ ပကလဲၤခီဃီၤဆူကီၢ်မူအပူၤလီၤ. ပကစၢ်သးဘိယ့ၣ်ၡူးခရံာ်စံးဘၣ် တၢ်ဘျၣ်တဂၤန့ၣ်လၢ ခဲမုၢ်ဆါအံၤ ထါဟီၣ်တၢ်လၢပဂီၢ်န့ၣ် တမ့ၢ်ထါဟီၣ်ဘၣ်, မ့ၢ်ဒၣ်ထါလၢအကဒုးဆူၣ်ထီၣ်ပဂံၢ်ပဘါလီၤ. အဃိသတးန့ၣ် ပတဲလၢ တၢ်သံအထါဟီၣ်လၢယဂီၢ်အံၤ မ့ၢ်ဝဲတၢ်မနုၤလဲၣ်. မ့ၢ်တၢ်လီၤမုၢ်လီၤမၢ်, တၢ်လီၤမိၢ်လီၤမဲာ်, တၢ်လီၤမုၢ်လီၤဖး, တၢ်တထံၣ်လီၤဘၣ်သးလၢၤဧါ. လၢစိာ်အဂီၢ်န့ၣ်န့ၣ် အဝဲအံၤန့ၣ်န့ၣ် ကဟးဂီၤဝဲလီၤ. အဆၢဒိၣ် 26 အဆၢဖိ 17, လၢစိာ်စီၤပၤအဂီၢ်န့ၣ် နတအိၣ်လၢၤဘၣ်လီၤထူလီၤယိာ်ဘၣ်. အဲၤကူပတူးအဂီၢ်န့ၣ် အဝဲကဘၣ်တၢ်အီၣ်ကွံာ်အီၤ, အဝဲကဘၣ်တၢ်အီၣ်ကွံာ်အီၤလၢကယဲၢ်ဆၣ်ဖိခဲလၢာ်, ခဲလၢာ်လၢဟီၣ်ခိၣ်လီၤ. အဃိသတးန့ၣ်န့ၣ်ဒီး ပှၤတနီၤနီၤအဂီၢ်န့ၣ် ထါဟီၣ်န့ၣ် အဝဲန့ၣ် တၢ်သံန့ၣ်မ့ၢ်ထါဟီၣ်လီၤသယုၢ်သညိ ဒီးအခီလီၤမုၢ်လီၤဖး မဲာ်ထံမဲာ်နိ တထံၣ်လၢၤဘၣ်အသးဘၣ် အဝဲ ဘၣ်ဆၣ်က့န့ၣ်ဒီး လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်ဒုဒီး ထါဟီၣ်ဒုဒီးအိၣ်ဒၣ် မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် စီၤပၤမၤဒုးထံမိၢ်ပှၢ် နသွံၣ်ပၢၢ်လၢကစၢၢ်ဘၣ်အံၤန့ၣ်လီၤ. အခီပညီ အဲၤကူပတူးစီၤပၤ စီၤပၤဖၤရိၤ အဝဲဒၣ်ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢကပၢဘၣ်တၢ် ဒီးအဝဲဒၣ်အိၣ်ဒီး အခီပညီန့ၣ် အဂံၢ်အဘါ ဒီးထံကျိနံၤလါ အဝဲန့ၣ် natural resources န့ၣ် ကစၢ်ယွၤဟ့ၣ်အီၤဂ့ၤမးလီၤ. ဘၣ်ဆၣ်က့န့ၣ်ဒီး အဝဲတဲဒၣ်လၢအဝဲအံၤန့ၣ်မ့ၢ်ထံကျိလၢယတ့လီၤ, မ့ၢ်ဒၣ်ယတၢ်လီၤ. အဃိသတးန့ၣ်န့ၣ်ဒီး အဝဲဒၣ်မၤဒုးဝဲဒၣ်ထံကျိအထံဝဲန့ၣ် ဒီးအခီပညီန့ၣ်န့ၣ် တုၤထံန့ၣ်ဒုးဒီး အဝဲန့ၣ် ပှၤတထံၣ်လီၤတၢ်ဆူအဖီလာ်လၢၤဘၣ်. အဝဲသ့ၣ်အံၤန့ၣ် အိၣ်လၢထံဒုးအကျါ တၢ်လၢတမၣ်ယဲန့ၣ် မၤဒုးထီၣ်ထံ အိၣ်လၢထံဒုးအကျါ ဒီးပှၤမ့ၢ်တထံၣ်အီၤဒီး ဆၣ်ဖိကီၢ်ဖိယဲန့ၣ် သးသူထံဒီးလဲၤအိးထံဒီး အဝဲသ့ၣ်တဖၣ်န့ၣ် အိၣ်လၢထံကျါဒီး ကွၢ်စိလီၤဒီးအဝဲန့ၣ် ပှၤမ့ၢ်လဲၤအိးထံဒီး အဝဲသ့ၣ်ဖီၣ်န့ၢ်ဝဲန့ၣ်လီၤ. စီၤပၤမၤဒုးထံမိၢ်ပှၢ် နသွံၣ်ပၢၢ်လၢကစၢၢ်ဘၣ်, ကစၢ်ယွၤကစံၣ်ညီၣ်က့ၤဒီးအသွံၣ်န့ၣ် ကဖြီးကပြံကပြါ တမ့ၢ်ထဲလၢထံကျိဘၣ်, ပတုၤလၢကစၢၢ်ကလိဒီးပတုၤဆူပှၤကလုာ်ဂၤတဖၣ်အအိၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 8 လီၤ. ဒီးလၢ 72 နံၣ်တနံၤ, လါ 12 လါ 1 လါထီၣ် 1 နံၤန့ၣ် တၢ်မၤအသးလၢကစၢ်ယွၤအကလုၢ်ဘၣ်ဒီးစံးဝဲဒၣ်, ပှၤကညီဖိခွါဧၢ, မၤထါအီၣ်တၢ်လၢအဲၤကူပတူးစီၤပၤဖၤရိၤအဃိ, ဒီးစံးလၢအီၤ, နလီၤဂာ်ခ့ယုၢ်ဖိ လၢပှၤကလုာ်တဖၣ်အကျါ, အခီပညီန့ၣ် နအိၣ်ဒီးနစိနကမီၤ, နအိၣ်ဒီးနဂံၢ်နဘါ, နမၤသးဒ်အခ့ယုၢ်လၢပှၤကလုာ်တဖၣ်အကျါ, ဒီးနလီၤဂာ်တမၣ်လၢပီၣ်လဲၣ်အပူၤလီၤ. နဟဲဆူနထံမိၢ်ပှၢ်တဖၣ်အပူၤ, ဒီးနမၤဒုးထီၣ်ထံလၢနခီၣ်, ဒီးနမၤတဆှံဘၣ်ထံမိၢ်ပှၢ်အထံလီၤ. ကစၢ်ယွၤစံးဒ်အံၤ, ယကဟုးပှၤလၢနဖီခိၣ်လၢပှၤကလုာ်အဂီၢ်မုၢ်အကျါ, ဒီးမိၣ်ထီၣ်နၤလၢယပှၢ်ပူၤလီၤ. ဘၣ်ဆၣ်ကစၢ်ယွၤသ့ၣ်ညါဝဲဒၣ် အဝဲသ့ၣ်တဖၣ်န့ၣ် တဘူၣ်ထီၣ်ဘါထီၣ်ကစၢ်ယွၤဘၣ်, ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်အဃိသတးန့ၣ်ဒီး ကစၢ်ယွၤကဟုးအီၤလၢအပှၢ်ဒီးကစၢ်ယွၤကမိၣ်ထီၣ်အီၤလီၤ. အဆၢဖိ 4 အံၤန့ၣ်, ယတ့ၢ်လီၤကွံာ်နၤလၢခိ, ဒီးယကွံာ်တ့ၢ်နၤလၢတၢ်ပျီပူၤ, ဒီးယကဒုးစီၣ်လီၤမူကပိာ်လိၤအထိၣ်အလံာ်ဧိၤ လၢနဖီခိၣ်ခဲလၢာ်, ဒီးယကဒုးအီၣ်ဘျဲးအီၣ်ဟီၣ်ခိၣ်ဒီဘ့ၣ်ညါ. အဆၣ်ဖိကီၢ်ဖိလၢနၤလီၤ. ဒီးယကပာ်လီၤနညၣ်လၢကစၢၢ်ကလိအလိၤ, ဒီးယကမၤပှဲၤနကစၢၢ်ကဆူးဒီးနစိာ်လီၤ. ဒီးထံအီၣ်ကီၢ်လၢနဘျိၣ်လၢအပူၤန့ၣ် ယကဖှိၣ်အီၤလၢနသွံၣ်ပၢၢ်လၢကစၢၢ်ကလိ, ဒီးထံကျိတဖၣ်ကပှဲၤဒီးနၤလီၤ. ဒီးတုၤယမၤလီၤပံာ်နၤ, ဒီးယကလုၢ်ဘၢမူခိၣ်, ဒီးဒုးခုၣ်လီၤဆၣ်ဧိၤဖီဧိၤ, ဒီးယကမၤလီၤကဒုမုၢ်လၢတၢ်အၢၣ်ဒီးလါတကပီၤထီၣ်ဘၣ်. အဃိသတးန့ၣ်ဒီး ကစၢ်ယွၤကဒုးလီၤမၢ်ကွံာ် အခီပညီန့ၣ်န့ၣ် အတၢ်ဖံးတၢ်မၤ အတၢ်အိၣ်မူအလၤကပီၤအစိကမီၤခဲလၢာ်ခဲဆ့လီၤ. ကယဲၢ်တၢ်ကပီၤကယဲၢ်ကယုၢ်လၢမူခိၣ်န့ၣ် ယကဒုးခံးလီၤလၢနဖီခိၣ်, ဒီးဒုးခံးန့ၢ်နကီၢ်ဒီဘ့ၣ်ညါလီၤ. ကစၢ်ယွၤစံးဝဲဒၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကစၢ်ယွၤကဟံးထီၣ်ကွံာ်အစိကမီၤအလၤကပီၤခဲလၢာ်ဒီး ကအိၣ်ဘၣ်က့ၤဝဲဒၣ်လၢတၢ်ခံးအကျါအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဘူလိၣ်အနးကဘၣ်သံ, အဝဲအဲၤကူပတူးန့ၣ် ဘၤဘူလိၣ်ကဟဲမၤနၢၤအီၤဒီး အခီပညီန့ၣ် ကသံဝဲဒၣ်လၢနးဧိၤဘီဧိၤသ့ၣ်တဖၣ်, သယုၢ်ကီၢ် ယွၤမၤဆှံထံ, အဝဲန့ၣ်ကီၢ်န့ၣ်ကအိၣ်သယုၢ်က့ၤ, ဒီးကစၢ်ယွၤန့ၣ်ကမၤဆှံထီၣ်က့ၤ ထံကျိနံၤလါအထံန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပလၢ 16 လီၤ. တုၤယမၤဟးဂီၤနၤလၢပှၤကလုာ်တဖၣ်အကျါလၢကီၢ်တဖၣ်အပူၤလၢနတသ့ၣ်ညါဘၣ်အီၤဒီး ယကမၤကိၢ်မၤဂီၤပှၤအါကလုာ်အသးလီၤ. အခီပညီ ကစၢ်ယွၤကမၤဟးဂီၤဒီး ကစၢ်ယွၤကမၤကိၢ်မၤဂီၤစ့ၢ်ကီး ပှၤကလုာ်အဂၤတဖၣ်လီၤ. တုၤယဝံၤဝၢ်နသးလၢနမဲာ်ညါဒီး ယကဒုးကတုာ်ပှၤဂီၢ်မုၢ်အါပူၤအသးလၢနဃိ, ဒီးအစီၤပၤအသး ကကတုၤဒိၣ်ဒိၣ်ကလဲာ်လၢနဃိလီၤ. အဃိသတးန့ၣ်ဒီး တုၤဘၤဘူလိၣ်လီၤပှီၢ် တုၤအဲၤကူပတူးလီၤပှီၢ်န့ၣ်ဒီး အဝဲပှၤကလုာ်အဂၤသ့ၣ်တဖၣ်စ့ၢ်ကီးန့ၣ် ကပျံၤတၢ်ဖုးတၢ်ဒီးအသးကကတုၤဝဲ ဒိၣ်ဒိၣ်ကလဲာ်လၢနဃိလီၤ. ဒီးကကနိးတထံၣ်ဃီ လၢအသးသမူဒၣ်ဝဲအဃိစုာ်စုာ် ဖဲမုၢ်တနံၤလၢနလီၤဃံၤလီၤ. အဲၤကူပတူးအတၢ်လီၤဃံၤန့ၣ် အဝဲန့ၣ်မ့ၢ်တၢ်လီၤပျံၤလၢပှၤကလုာ်အဂၤတဖၣ်အဂီၢ်လီၤ. အဂ့ၢ်ဒ်အံၤ, ကစၢ်ယွၤစံးအံၤ, ဘၤဘူလိၣ်အစီၤပၤအနးကဘၣ်နၤလီၤ. ယကဒုးလီၤဃံၤနၤနပှၤဂီၢ်မုၢ် လၢပှၤအဆူၣ်အနးတဖၣ်, ပှၤခဲလၢာ်န့ၣ်မ့ၢ်ပှၤမၤပျံၤတၢ်လၢပှၤကလုာ်တဖၣ်အကျါ, ဒီးကမၤဟးဂီၤအဲၤကူပတူးအသးထီၣ်ထီ, ဒီးအပှၤဂီၢ်မုၢ်ကတုၤလၢတၢ်ဟးဂီၤခဲလၢာ်လီၤ. အဃိသတးန့ၣ်ဒီး အဲၤကူပတူးပာ်အသးထီၣ်ထီ လၢအစံးဝဲဒၣ်လၢ အဝဲထံမိၢ်ပှၢ်န့ၣ် မ့ၢ်ယတ့လီၤ, မ့ၢ်ယတၢ်လီၤ, ဘါထီၣ်တၢ်ဂီၤတၢ်ဖီၣ် လုၢ်ထီၣ်ပာ်ထီၣ်တၢ်စုတၢ်ဂီၤတၢ်ဖီၣ်ဒီး အဃိသတးန့ၣ်ဒီး ကစၢ်ယွၤကမၤဟးဂီၤအီၤလၢအပာ်ထီၣ်ထီအသး အဆၢဖိ 13 န့ၣ်, ဒီးယကမၤဟးဂီၤဆၣ်ဖိကီၢ်ဖိအဒၢလၢထံဖးဒိၣ်အဃၢၤဒီး ပှၤကညီအခီၣ် တမၤဒုးထီၣ်လၢၤဘၣ်အီၤဘၣ်. အခီပညီန့ၣ်န့ၣ် အဝဲကစၢ်ယွၤကမၤဟးဂီၤဒီး ထံဝဲန့ၣ်ကဆှံထီၣ်က့ၤန့ၣ်လီၤ. ဒီးဆၣ်ဖိကီၢ်ဖိအဒၢ အခီၣ်ယီၢ်လီၤလၢၤဘၣ်လၢ ထံဖးဒိၣ်အကျါဘၣ်. တုၤတစုယကဒုးဆှံထီၣ်ထံတဖၣ်, ဒီးဒုးယွၤလီၤအထံမိၢ်ပှၢ်အထံဒ်သိးအသိးန့ၣ် ကစၢ်ယွၤစံးဝဲဒၣ်, ဖဲအကတီၢ်လၢယမၤသံကီၢ်အဲၤကူပတူးဒီး ကီၢ်အိၣ်ကလီလၢကယဲၢ်တၢ်လၢအပှဲၤတ့ၢ် အီၤလၢအပူၤ, ဖဲအကတီၢ်လၢယကျီကွံာ်ကယဲၢ်ပှၤလၢအအိၣ်ဝဲဆိးဝဲလၢအပူၤဒီးကသ့ၣ်ညါဝဲလၢယမ့ၢ်ယွၤလီၤ. အဝဲအံၤမ့ၢ်ထါဟီၣ်တၢ်လၢပှၤကမၤလၢအဃိလီၤ. ပှၤကလုာ်တဖၣ်အဖိမုၣ်တဖၣ်န့ၣ်, ပှၤကလုာ်အဖိမုၣ်တဖၣ်န့ၣ် ကမၤထါဟီၣ်တၢ်လၢအဃိလီၤ. ကမၤထါဟီၣ်တၢ်လၢအဲၤကူပတူးအဃိ ဒီးလၢပှၤဂီၢ်မုၢ်အဃိလီၤ. ကစၢ်ယွၤစံးဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တုၤၡူၤလၤၡးဒိၣ်ဆံသ့ၣ်, အဝဲန့ၣ် ကီၢ်အဲၤကူပတူးန့ၣ်လီၤ. ကီၢ်အဲၤကူပတူးမ့ၢ်ဂ့ၤ, ဒီးကီၢ်အၤၡူၢ်မ့ၢ်ဂ့ၤ, ကီၢ်ဂ့လၣ်မ့ၢ်ဂ့ၤ, အဆၢဖိ 6 န့ၣ် ကီၢ်မ့ၡး, ပမၤလၢၡး, ဒီးၡးဒိၣ်အီၤန့ၣ် ကီၢ်အဒိၣ်, ဒီးဆံအီၤန့ၣ်န့ၣ် အဝဲန့ၣ်ဆံဒိၣ် ဆံသ့ၣ် အဝဲန့ၣ်ခဲလၢာ်ခဲဆ့န့ၣ်လီၤ. အဝဲပှၤကလုာ်တဖၣ်, ထံကီၢ်တဖၣ် ဘီမုၢ်တဖၣ်ခဲလၢာ် အဲၤကူပတူး အၤၡူၢ် ဂ့လၣ်, ဒီးအခီပညီန့ၣ်န့ၣ် ကီၢ် အၤၡူၢ် ဂ့လၣ် မ့ၡး, ဒီးကီၢ်အဒိၣ်, ကီၢ်အဒိၣ်ဒီးကီၢ် စံဒိၣ် Sidon န့ၣ် အိၣ်ဝဲဒၣ်လၢ စိၣ်အကလံၤစိၣ်တခီန့ၣ်လီၤ. စံသ့ၣ် ကီၢ်မူ လီၤဆူပျုၤပူၤစ့ၢ်, အဝဲန့ၣ်တအိၣ်ဘၣ်လၢကီၢ်မူအပူၤလၢၤဘၣ်. အဝဲကလီၤဝဲဒၣ်ဆူ ကီၢ်သံ လၢပျုၤပူၤစ့ၢ်ကီးန့ၣ်လီၤ. ကီၢ်မူ လီၤဆူပျုၤပူၤစ့ၢ်, အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအကီၢ်မူအပူၤလီၤ. ကစၢ်ယွၤပာ်အီၤဒ်သိးဒီးကဘူၣ်ထီၣ်ဘါထီၣ်ယွၤ ကသ့ၣ်ညါယွၤ, ဘၣ်ဆၣ်က့အမ့ၢ်လၢတသ့ၣ်ညါယွၤအဃိသတးန့ၣ် ကစၢ်ယွၤကဒုးလီၤကွံာ်အဝဲသ့ၣ်တဖၣ်ဆူ အခီပညီန့ၣ် ပျုၤပူၤအံၤန့ၣ်လီၤ. အဝဲအံၤန့ၣ်န့ၣ် ဖဲပထံၣ်ဘၣ်ဒၣ်လၢ တၢ်ကတိၤဆူတၢ်ပူၤန့ၣ်လီၤ, ဆူဟီၣ်ခိၣ်လာ်, အဝဲန့ၣ်န့ၣ် မ့ၢ်ကွၢ်ဖဲအဆၢဖိ 18 ဒီးအဆၢဖိ 24 အံၤန့ၣ်န့ၣ် အကတၢၢ်ဖိန့ၣ် ကီၢ်မူ ဒီးဆူအခီပညီတၢ်ပူၤ, ဒီးအဝဲစ့ၢ်ကီးန့ၣ် ကီၢ်မူအဆၢဖိ 25 အကတၢၢ်စ့ၢ်ကီးန့ၣ် ဆူတၢ်ပူၤ, အဝဲကီၢ်မူဆူတၢ်ပူၤ, အဃိသတးန့ၣ်န့ၣ် တၢ်အိၣ်မူလၢကစၢ်ယွၤဒုးအိၣ်မူပှၤလၢဟီၣ်ခိၣ်တဘ့ၣ်အချၢန့ၣ် ဒ်သိးပကသ့ၣ်ညါက့ၤကစၢ်ယွၤ ဘီမုၢ်သ့ၣ်တဖၣ်န့ၣ် ကသ့ၣ်ညါက့ၤကစၢ်ယွၤ ကအိၣ်မူဝဲဒၣ်လၢကစၢ်ယွၤအဘျုးအဖှိၣ်အတၢ်ဆၢ ကအိၣ်ဝဲဒၣ်လၢကီၢ်မူအပူၤလီၤ. ဘၣ်ဆၣ်က့န့ၣ် မ့ၢ်လၢတသ့ၣ်ညါက့ၤကစၢ်ယွၤ ဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်ယွၤဆိၣ်ဂ့ၤအီၤသ့ၣ်မုၢ်ဝၣ်ဘိတၢ်မဲတၢ်မါ အခီပညီ ဆၣ်ဖိကီၢ်ဖိ ထံကျိထံကွၢ် ကစၢၢ်ကလိကလံၤသီၣ်ဂီၤ တၢ်ဝဲဆဲခဲလၢာ်ခဲဆ့န့ၣ် အခီပညီန့ၣ် ပမူဘၣ်ပှဲၤဒီး ပအိၣ်မူဘၣ်လၢကီၢ်မူအညါပူၤ, ဘၣ်ဆၣ်က့တုၤနတသ့ၣ်ညါက့ၤကစၢ်ယွၤန့ၣ် ကစၢ်ယွၤန့ၣ်န့ၣ် ဒုးလီၤကွံာ်နၤဆူတၢ်ပူၤ ဆူၡံလိၣ် အခီပညီန့ၣ်န့ၣ် ပျုၤပူၤ ဆူတၢ်သံအပူၤန့ၣ်လီၤ. အဝဲန့ၣ်န့ၣ် ပှၤကလုာ်တဖၣ် အဝဲကလီၤဝဲဒၣ်ဆူပျုၤပူၤစ့ၢ်ကီးန့ၣ်လီၤ. အဆၢဖိ 17 ပတုၤလၢအဆၢဖိ 32 အကတၢၢ်လီၤ. ဒီးလၢနံၣ်ခံနံၣ်တနံၤ လါထီၣ် 15 နံၤတနံၤန့ၣ် တၢ်မၤအသးလၢကစၢ်ယွၤအကလုၢ်ဘၣ်ယွၤဒီးစံးဝဲဒၣ်, ပှၤကညီဖိခွါဧၢ, ဟီၣ်လၢအဲၤကူပတူးအဃိ, အပှၤဂီၢ်မုၢ်အဃိ, ဒီးတ့ၢ်လီၤကွံာ်အီၤအဝဲဒၣ် ဒီးပှၤကလုာ်တဖၣ်လၢအမံၤဟူထီၣ်သါ အဖိမုၣ်တဖၣ်ဆူဟီၣ်ခိၣ်လာ်, ဆူပှၤလၢအလဲၤလီၤဆူတၢ်ပူၤအအိၣ်န့ၣ်တက့ၢ်. အဝဲန့ၣ်န့ၣ် ဆူဒၣ်တၢ်ဟးဂီၤ ဆူဒၣ်တၢ်သံလီၤ. နဃံနလၤဒိၣ်န့ၢ်မတၤတဂၤလဲၣ်. ဟဲလီၤဒီးမံလီၤ ပှၤလၢအတဒိးဘၣ်တၢ်ကူၣ်တရံးတဖၣ်န့ၣ်တက့ၢ်. ကလီၤဃံၤဝဲလၢပှၤလၢအဘၣ်တၢ်မၤသံအီၤလၢနးတဖၣ်အကျါ, ဒီးတၢ်ဟ့ၣ်လီၤတ့ၢ်နးဧိၤဘီဧိၤလီၤ. မိးထီၣ်ကွံာ်အီၤ ဒီးပှၤဂီၢ်မုၢ်ခဲလၢာ်န့ၣ်တက့ၢ်. အဲၤကူပတူး အဝဲန့ၣ်ကဟးဂီၤအပှၤဂီၢ်မုၢ်ဒီးပှၤခဲလၢာ်လီၤ. ပှၤအစူၢ်ကတၢၢ်လၢပှၤအစူၢ်အကျါန့ၣ် လၢပျၢၤအသးကံၢ်ပူၤ ကကတိၤတၢ်ဒီးအီၤ ဒီးပှၤလၢအမၤစၢၤအီၤလီၤ. အဂ့ၢ်ဒ်အံၤ, လဲၤလီၤလံ, မံလီၤလံ, ဒီးတဒိးဘၣ်တၢ်ကူၣ်တရံးဘၣ်, ဒီးဘၣ်တၢ်မၤသံအီၤလၢနးလီၤ. အခီပညီန့ၣ် အဝဲသ့ၣ်တဖၣ်န့ၣ် တလဲလိာ်အသးဘၣ်. အဝဲအံၤန့ၣ် အဲၤကူပတူးန့ၣ်လီၤ. အခဲအံၤတကး အဆၢဖိ 20 အၤၡူၢ်, ဒီးအတၢ်အိၣ်ဖှိၣ်ခဲလၢာ်အိၣ်ဝဲဖဲန့ၣ်လီၤ. အတၢ်သွၣ်ခိၣ်အဝးတရံးအီၤ, ဒီးဘၣ်တၢ်မၤသံအီၤခဲလၢာ်, ဒီးလီၤဃံၤဝဲလၢနးဧိၤဘီဧိၤလီၤ. အတၢ်သွၣ်ခိၣ်အိၣ်ဝဲလၢ တၢ်ပူၤအခံဒါ, ဒီးအတၢ်အိၣ်ဖှိၣ်ဝးတရံးဝဲအတၢ်သွၣ်ခိၣ်အပူၤလီၤ. ဘၣ်တၢ်မၤသံအီၤခဲလၢာ်, ဒီးလီၤဃံၤဝဲလၢနးဧိၤဘီဧိၤ, ပှၤလၢအမၤပျံၤတၢ်လၢကီၢ်မူအပူၤန့ၣ်လီၤ. အဃိသတးန့ၣ်ဒီး အဝဲစ့ၢ်ကီးန့ၣ်မ့ၢ်ဒၣ် တၢ်သံတၢ်သွၣ်ခိၣ်ဒီးပျုၤပူၤ အဝဲတအိၣ်ဘၣ်လၢကီၢ်မူ, ဒီးဂ့ၤလၢ် လၢခံတခါန့ၣ် အဝဲတဲဒၣ် အဆၢဖိ 24 အံၤန့ၣ် ဂ့ၤလၢ် အဝဲတဲဒၣ်လၢ ancient city east of Babylon အဝဲန့ၣ် အဝဲတဲန့ၣ် warlike people ပှၤလၢအအဲၣ်ဒိးဒုးတၢ်ယဲန့ၣ် မုၢ်မဆါတနံၤန့ၣ် တဲဝဲဒၣ်လၢတၢ်ဝဲန့ၣ် Iran အိၣ်တၢ်အလီၢ်လီၤ. ဒီး ဂ့ၤလၢ်ဒီးအပှၤဂီၢ်မုၢ်ခဲလၢာ် အိၣ်ဝးတရံးဝဲလၢအတၢ်သွၣ်ခိၣ်အပူၤ, ဘၣ်တၢ်မၤသံအီၤခဲလၢာ်, လီၤဃံၤဝဲလၢနးဧိၤဘီဧိၤ, တဒိးဘၣ်တၢ်ကူၣ်တရံးဘၣ်ဒီး လဲၤလီၤဝဲဆူဟီၣ်ခိၣ်လာ်, ပှၤလၢအမၤပျံၤတၢ်လၢကီၢ်မူအပူၤလီၤ. နီၢ်နီၢ်ဒ်ဒီး အဝဲသ့ၣ်အိၣ်ဝဲဒၣ်လၢကီၢ်မူအပူၤဒီးဘၣ်တၢ်မၤပျံၤအီၤ, ဒီးတုၤလံတၢ်မဲာ်ဆှး, ဒီးပှၤလၢအလဲၤလီၤဆူ တၢ်ပူၤန့ၣ်လီၤ. ပှၤပာ်လီၤန့ၢ်အီၤလၢအလီၢ်မံ အိၣ်ဒီးအပှၤဂီၢ်မုၢ်ခဲလၢာ်လၢပှၤဘၣ်တၢ်မၤသံအီၤအကျါ တၢ်သွၣ်ခိၣ်အပူၤတဖၣ်အိၣ်ဝးတရံးအီၤလီၤ. တဒိးဘၣ်တၢ်ကူၣ်တရံးနီတဂၤဘၣ်. ဘၣ်တၢ်မၤသံအီၤလီၤ. မၤပျံၤတၢ်လၢကီၢ်မူအပူၤ ဘၣ်ဆၣ်ဒီးတူၢ်လံအတၢ်မဲာ်ဆှး ဒ်ပှၤလၢအလဲၤလီၤတ့ၢ်ဆူတၢ်ပူၤအသိးလီၤ. တၢ်ပာ်လီၤအီၤ လၢပှၤလၢအဘၣ်တၢ်မၤသံအီၤအကျါလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်ကီၢ်ဂ့လး, ဒီး today အံၤန့ၣ် အဝဲမ့ၢ် Iran လီၤ. လၢခံတကါန့ၣ် ကီၢ်မ့ၡး, အဝဲအံၤန့ၣ်န့ၣ် အဝဲအံၤန့ၣ် ပှၤလၢအိၣ်လၢအခီပညီန့ၣ်န့ၣ် ကလံၤစိးတခီန့ၣ်နီၤ, မ့ၡးဒီးတုဘလး, ဒီးအပှၤဂီၢ်မုၢ်ခဲလၢာ် အဝဲဖဲန့ၣ် အသွၣ်ခိၣ်အပူၤတဖၣ်အိၣ်ဝးတရံးအီၤခဲလၢာ် တဒိးဘၣ်တၢ်ကူၣ်တရံး, မၤပျံၤတၢ်လၢကီၢ်မူပူၤ ဘၣ်ဆၣ်ဒီးဘၣ်တၢ်မၤသံအီၤလၢနးဧိၤဘီဧိၤလီၤ. မၤပျံၤတၢ်လၢကီၢ်မူပူၤ ဘၣ်ဆၣ်ဒီးကမံလီၤဒီး ပှၤအဆူၣ်လၢအတဒိးဘၣ်တၢ်ကူၣ်တရံးတဖၣ် လၢအလီၤဃံၤဝဲလၢအကျါ လၢအလဲၤလီၤဆူပျုၢ်ပူၤ အိၣ်ဒီးအဒုၣ်တၢ်အစုကဝဲၤ, တၢ်ပာ်အနးလၢအခိၣ်ဖီလာ်, ဒီးအတၢ်အၢတၢ်သီအိၣ်ဝဲလၢအဃံအကွဲအဖီခိၣ်တမ့ၢ်ဘၣ်. အခီပညီ အတၢ်အၢတၢ်သီယဲန့ၣ် ကးတံာ်ဃာ်အသး, အတၢ်အၢတၢ်သီန့ၣ်အိၣ်လၢအခိၣ်လိၤ, အဃိသတးပှၤဆှၢန့ၣ် ကလီၤဆူပျုၢ်ပူၤလီၤ. အဆၢဖိ 29 န့ၣ် အဒိၣ်အိၣ်ဖဲန့ၣ်, ဒီးအစီၤပၤတဖၣ်, ဒီးအပဒိၣ်ဖးဒိၣ်တဖၣ်အိၣ်ဝဲဒီးအဂံၢ်ဆူၣ်ဘါဆူၣ်ခဲလၢာ်န့ၣ် မံလီၤဒီးပှၤလၢအဘၣ်တၢ်မၤသံအီၤလၢနးဧိၤဘီန့ၣ်လီၤ. မံလီၤဝဲဒီးပှၤတဒိးဘၣ်တၢ်ကူၣ်တရံး, ဒီးပှၤလၢအလဲၤလီၤတ့ၢ်ဆူတၢ်ပူၤလီၤ. အဝဲဆၢန့ၣ် လီၤတၢ်ဆူတၢ်ပူၤလီၤ. လၢခံတခါန့ၣ်န့ၣ် အဆၢဖိ 30 န့ၣ် ကလံၤစိးပဒိၣ်ဖးဒိၣ်အိၣ်ဝဲဖဲန့ၣ် အဝဲသ့ၣ်ခဲလၢာ်ဒီးပှၤစံဒိၣ်ဖိ အဝဲ Sodom, Sodom years အဝဲအိၣ်လၢကလံၤစိးတခီန့ၣ် အဝဲန့ၣ် စိး ကလံၤစိး လၢအလဲၤလီၤဆူ ပှၤဘၣ်တၢ်မၤသံအီၤ လၢတၢ်မၤပျံၤတၢ်လၢအမၤဝဲလၢအစိကမီၤအဖီခိၣ် အဝဲသ့ၣ်မဲာ်ဆှးလီၤ. တဒိးဘၣ်တၢ်ကူၣ်တရံးဘၣ် မံလီၤဝဲ ဒီးပှၤလၢအဘၣ်တၢ်မၤသံအီၤလၢနးဧိၤဘီဧိၤဒီးတူၢ်တၢ်မဲာ်ဆှးဒီးပှၤလၢအလဲၤလီၤဆူတၢ်ပူၤလီၤ. အဝဲလံာ်စီဆှံတဆၢဒိၣ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤဟီၣ်ခိၣ်ဖိထံကီၢ်ဘီမုၢ်အတၢ်အၢတၢ်သီ လၢကလီၤဆူတၢ်ဟးဂူာ်ဟးဂီၤအံၤန့ၣ်လီၤ. ဖၤရိၤကထံၣ်ဘၣ်အီၤ ဒီးကမၤမုာ်ထီၣ်က့ၤအသးလၢပှၤဂီၢ်မုၢ်ခဲလၢာ်အဃိ ဖၤရိၤဒီးအသုးမုၢ် လၢအဘၣ်တၢ်မၤသံအီၤလၢနးဧိၤဘီဧိၤခဲလၢာ်လီၤ. ကစၢ်ယွၤစံးဝဲဒၣ်, ယဟ့ၣ်အတၢ်မၤပျံၤလၢကီၢ်မူအပူၤ, ဒီးတၢ်ကပာ်အီၤလၢပှၤတဒိးဘၣ်တၢ်ကူၣ်တရံးအကျါအိၣ်ဒီး အဝဲယဟ့ၣ်အီၤ လၢယဟ့ၣ်အတၢ်မၤပျံၤလၢကီၢ်မူအပူၤလီၤ. ကစၢ်ယွၤဟ့ၣ်အဝဲသ့ၣ်တၢ်ခွဲးတၢ်ယာ် အိၣ်မူဘၣ်လၢကီၢ်မူအပူၤ, ဘၣ်ဆၣ်တသ့ၣ်ညါကစၢ်ယွၤမၤလၤကပီၤကစၢ်ယွၤအဃိသတးန့ၣ်ဒီး အဝဲကတုၤဆူတၢ်ဟးဂူာ်ဟးဂီၤ နးဧိၤဘီဧိၤ ဖၤရိၤဒီးအပှၤဂီၢ်မုၢ်ခဲလၢာ် ကစၢ်ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး တုၤနမၤဒုးထံလၢအဆှံဒီး အခီပညီန့ၣ်န့ၣ် နမၤတရီတပါတၢ်အၢတၢ်သီဒီးအဝဲန့ၣ်န့ၣ် နသွံၣ်နစီၤယဲန့ၣ် ကပြံပြါဒီးအဝဲကမၤဘၣ်အၢစ့ၢ်ကီးပှၤကလုာ်အဂၤတဖၣ်ဒီး ပှၤကလုာ်အဂၤတဖၣ်စ့ၢ်ကီး ကတုၤဆူတၢ်ဟးဂူာ်ဟးဂီၤအံၤန့ၣ်လီၤ. အဃိသတးဒီးပအိၣ်မူလၢတၢ်ဂ့ၤအဂီၢ် ဒီးတၢ်ဂ့ၤကဘၣ်ကူဘၣ်ဂာ်ပှၤကလုာ်အဂၤတဖၣ်ဒီး ပှၤခဲလၢာ်ကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ တၢ်ဃူတၢ်ဖိးတၢ်တီတၢ်လိၤအဂီၢ်လီၤ. ဒီးနမ့ၢ်အိၣ်မူလၢထံဒုအပူၤဒ်ဒီး အဝဲန့ၣ်ကဲထီၣ်တၢ်ဆိၣ်အၢလၢနနီၢ်ကစၢ်ဒၣ်ဝဲအဂီၢ်ဒီးလၢပှၤကလုာ်ခဲလၢာ်အဂီၢ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤလၢလံာ်စီဆှံတဆၢဒိၣ်အံၤအဃိလီၤ. ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ ထံကီၢ်လၢအအိၣ်ဒီးစိကမီၤသ့ၣ်တဖၣ်, အသုတမၤဒုးထံတဂ့ၤ, ဒီးအသုတမၤတရီတပါကလုာ်ဂၤတဖၣ်တဂ့ၤ, ဒီးကလုာ်ဂၤလၢအကဟဲအိၣ်ထီၣ်သ့ၣ်တဖၣ်စ့ၢ်ကီး ကအိၣ်မူဝဲဒၣ်လၢကီၢ်မူတၢ်တီတၢ်လိၤအပူၤဒီးအသု တတုၤဘၣ်ဆူပျုၢ်ပူၤတဂ့ၤကသ့န့ၣ် ကစၢ်ဧၢ, မၤစၢၤက့ၤပှၤ ပထံပကီၢ်, ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပှၤကလုာ်ခဲလၢာ်ကအိၣ်မူဘၣ်က့ၤကီၢ်မူအပူၤ, ပှဲၤဒီးတၢ်ဃူတၢ်ဖိးတၢ်တီတၢ်လိၤ တၢ်စီတၢ်ဆှံ တၢ်သ့ၣ်ညါထူသ့ၣ်ညါယွၤ, အီၣ်ကုၢ်အီပှဲၤ ဘၣ်ဆိၣ်ဂ့ၤဒၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသး